ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးတက့ၢ်. တထံၣ်လိာ်လၢသးဒုး အိၣ်တဘျုးသီလံ ခီဖျိလၢတၢ်လဲၤတၢ်က့ၤဒီးအိၣ်ယ့ လၢကစၢ်လုၢ်ကစၢ်ကျိၤဒၣ်ဝဲ မၤတဘၣ်ဘၣ်. တနံၤညါအံၤ တဂီၤညါအံၤ တဟါညါအံၤဒုး အဲၣ်ဒိးတဲန့ၢ်ဝဲသု တၢ်ကစီၣ်ဖိတစဲးဖိန့ၣ်လီၤ. တၢ်ကစီၣ်ဖိဒုး တမ့ၢ်တၢ်လၢအလီၤတိၢ်လီၤဆီဘၣ်. ဒီးတၢ်ကစီၣ်ဒုး ဒ်ပတဲအသိးလီၤ. တၢ်သးခုကစီၣ်ဒီးကအိၣ်ဝဲ လၢတၢ်သးအုးအကျါဒီးတၢ်ပိာ်ထွဲခံဒီး တၢ်သူၣ်အုးသးအုးန့ၣ်ဒီးကအိၣ်ဝဲလီၤနီၤ. အဃိသတးန့ၣ်မ့ၢ်ဒၣ်ဟီၣ်ခိၣ်ဖိအ nature လၢပကဘၣ်ကွၢ်ဆၢၣ်မဲာ်ဒီးပကဘၣ်လဲၤခီဖျိန့ၣ်လီၤ. အဝဲတၢ်ဂ့ၢ်တၢ်ကျိၤဟီဒုး တၢတၢတခါန့ၣ် ယအဲၣ်ဒိးတဲဝဲဒၣ်ဘၣ်ဃးလၢ သုးက့ယဲၢ်အတၢ်ကစီၣ်အဂ့ၢ်အကျိၤ တစဲးဖိ, ဒီးခံခါတခါန့ၣ် အဝဲဘၣ်ဃးလၢကရံၣ်နံၣ်အတၢ်ကစီၣ်အဂ့ၢ်အကျိၤ တစဲးဖိ, ဒီးသၢခါတခါန့ၣ် အဝဲခဲအံၤန့ၣ် ဘၣ်ဃးလၢ အီစံယါ စစ်ဆင်ရေး န့ၣ် တၢ်ပတုာ်ကွံာ်အီၤ တဖှံတဝး လၢတၢ်ဂ့ၢ်ကီအကလုာ်ကလုာ် အဃိသတးန့ၣ်န့ၣ်လီၤ. ဒီးလီၢ်ခံကတၢၢ်ဟီဒုး တၢ်ကစီၣ်အဂုၤအဂၤဒီးကအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်တၢတၢတခါလၢယအဲၣ်ဒိးတဲအီၤန့ၣ် အဝဲတနံၤ ဖဲတၢ်ကစီၣ်ဒုးကွဲးလၢတခီခံခီလံမ့ၢ်နီၤ, နာ်က့န့ၣ် အဝဲယထံၣ်လၢ ခေတ်သစ် Media န့ၣ် ကွဲးလီၤဝဲဒၣ်, ကွဲးဝဲဒၣ်ဒ်လဲၣ်န့ၣ် အဝဲ သုးက့ယဲၢ်အတၢ်ကစီၣ်ပာ်ဖျါထီၣ်ဝဲဒၣ်လၢ လါယူၤလံတလါကတီၢ်မ့ၢ်နီၤ, လါယူၤလံတလါကတီၢ်န့ၣ် ပယီၤန့ၣ်သံဝဲဒၣ် လၢသုးက့ယဲၢ်အပူၤန့ၣ် သံဝဲဒၣ် 52 ဂၤ, ဒီးတၢ်ဘၣ်ဒိဘၣ်ထံးဒုးကအိၣ်ဝဲဒၣ်န့ၣ်လီၤ. ဒီးမ့မ့ၢ်လၢတၢ်စုကဝဲၤတခီဒုးတၢ်မၤန့ၢ်အီၤ ထဲလဲၣ်ထဲလဲၣ်ဒီး အဝဲတၢ်တကွဲးဖျါထီၣ်ဘၣ်န့ၣ်လီၤ. ဘၣ်ဆၣ်ဒီးလၢအဝဲန့ၣ် ပှၤပၢၢ်ဆၢတၢ်ဖိ သုးက့ယဲၢ်ဖိလံၤလၢ PDF မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, တခီဒီးဂၢၢ်ကီၢ်ဂၢၢ်သးတခီမ့ၢ်ဂ့ၤန့ၣ် တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်ဟီန့ၣ် အဝဲတၢ်တထုးဖျါထီၣ်ဘၣ်န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဆူညါတခါ လၢအဝဲန့ၣ်ကရံၣ်နံၣ်စ့ၢ်ကီးန့ၣ် လၢတလါတီၢ်ပူၤ လါယူၤလံဒီတလါကတီၢ်ပူၤန့ၣ် ပယီၤန့ၣ်သံဝဲဒၣ်အဂၤ 50, ဒီးအဝဲန့ၣ်န့ၣ် ပထံၣ်ဘၣ်လၢပယီၤအသုးန့ၣ် ပှၤမၤန့ၢ်ဝဲဒၣ်အကျိ 30 ဂီၢ်ခိၣ်, အဝဲ KNDF မ့ၢ်ဂ့ၤ, KA မ့ၢ်ဂ့ၤ, ပကတဲလၢ KA မ့ၢ်ဂ့ၤ, KNSA မ့ၢ်ဂ့ၤ, ဒီးအဝဲန့ၣ်န့ၣ် ကလတမ့ၢ်ဂ့ၤ, တၢ်ပာ်ဖှိၣ်မၤသကိးခဲလၢာ်ဒီး အဝဲပာ်ဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ခံခါတခါလၢယအဲၣ်ဒိးတဲက့ၤမ့ၢ်နီၤ. ဒီးသၢခါတခါန့ၣ် အဝဲပူၤကွံာ်တဘျုးသီလံ, ပယီၤအသုးလၢဟဲထိဝဲဒၣ် အီစံယါ သုးကျိၤ လဲၤထီၣ်ဝဲဒၣ်လၢဒီနါအမံၤ လၢပှၤမၤဝဲဒၣ်တီနီၢ် campaign န့ၣ်, အဝဲပထံၣ်ဘၣ်လၢ မၤဝဲဒၣ်တီနီၢ် campaign န့ၣ် ခီပညီန့ၣ် မ့ၢ်တဲတၢ်ကတိၤလၢာ်ဒီး န့ၣ်ဒ်မျးကယၤမ့ၢ်တပှဲၤဘၣ်ဆၣ်သနာ်န့ၣ် တၢ်လၢအကွၢ်ဆၢၣ်မဲာ်ဝဲဒၣ်ဒီနါမံၤ, ပကတဲကွၢ်ဆၢၣ်မဲာ်ဝဲဒၣ်ပယီၤလၢအီစံယါသုးကျိၤ လၢအဟဲထီၣ်သ့ၣ်တဖၣ်န့ၣ် ကွၢ်ဆၢၣ်မဲာ်ဝဲန့ၣ်ဂ့ၤဂ့ၤ, ဘၣ်ဆၣ်ဒီးလၢခံန့ၣ် ပကတဲလၢထံဒိၣ်နိဒိၣ်ဒီးပယီၤသုးန့ၣ် အတၢ်ဘၣ်ဒိဘၣ်ထံးအါ, အဃိသတးဒီးအဝဲန့ၣ်န့ၣ် ပထံၣ်ဘၣ်လၢအဝဲ ပယီၤသုးကျိၤန့ၣ် ထုးလီၤက့ၤအသးန့ၣ်လီၤ. ထုးလီၤက့ၤအသးတနီၤ, ထုးလီၤက့ၤအသးတနီၤန့ၣ် အဝဲ တၢ်စံးဝဲဒၣ်လၢ တနီၤနီၤန့ၣ် အဝဲကက့ၤဝဲဒၣ် ဆူအဝဲန့ၣ် ပကတဲလဲၣ်နီၤ, တနီၤနီၤန့ၣ် ကက့ၤထိဝဲဒၣ်သုးကျိၤ လၢအဝဲန့ၣ် က့ၤလၢပကတဲလၢဝီၤရီကီၢ်ဆၣ် ကက့ၤထိဝဲဒၣ်သုးကျိၤလၢန့ၣ်ကအိၣ်တနီၤ, ဒီးတနီၤနီၤန့ၣ် ကဟဲကထိကဒါအံၤသုးကျိၤဆူ အဝဲန့ၣ်ပကတဲလၢ ခီပညီကဟဲကထိကဒါအံၤသုးကျိၤဆူဖးပူၤ တၢ်ဒုးတၢ်ယၤအလီၢ်န့ၣ်ကအိၣ်ဝဲတနီၤ, အဃိသတးန့ၣ်ဒီးအဝဲတၢ်ကစီၣ်ဟးထီၣ်ဝဲန့ၣ်လီၤ. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒ်သိးလၢအဝဲန့ၣ်န့ၣ် ကလဲၤထီၣ်ကဒါက့ၤဝဲဒၣ်လါၡိအဂီၢ် ပကတဲလၢယမခလီၤကွံာ်ဝဲဒၣ် အဝဲန့ၣ်န့ၣ် လၢပထံၣ်ဘၣ်လၢလါၡိန့ၣ် အဝဲ လီၤကွံာ်ဝဲဒၣ် အဃိသတးန့ၣ် ပယီၤအသုး လၢအကဘၣ်လဲၤလူၤစ့ၢ်ကီးန့ၣ် ပကတဲပှၤတီခိၣ်ရိၣ်မဲ ပှၤတဂၤလၢအဟဲတီခိၣ်ရိၣ်မဲတၢ်ဒုးတၢ်ယၤလၢ ခီပညီ ဟဲတီခိၣ်ရိၣ်မဲဝဲဒၣ်တၢ်ဒုးတၢ်ယၤလၢ ပကတဲလဲၣ် ဟဲတီခိၣ်ရိၣ်မဲဝဲဒၣ်တၢ်ဒုးတၢ်ယၤလၢ အီစံယါန့ၣ် အဝဲ ထုးကွံာ်အသးဒီးကဘၣ်က့ၤကဒါကဘၣ်လဲၤဝဲဒၣ်လၢလါၡိန့ၣ်လီၤ. ဖဲလၢအလဲၤလၢလါၡိအဆၢကတီၢ်န့ၣ် အဝဲပှၤနုာ်လီၤခးအီၤဒီး အဝဲဘၣ်သံဝဲဒၣ် ဒီးအပှၤ ပကတဲလၢသုးခိၣ် ဗျူဟာမှူး အီၣ်ကၠီၣ်မူမ့ၢ်နီၤ, အီၣ်ကၠီၣ်မူ အမံၤလၢအီၣ်ကၠီၣ်မူန့ၣ် အဝဲဘၣ်သံကွံာ်ဝဲဒၣ်, ဒီးဘၣ်သံကွံာ်ဝဲဒၣ်ဒီး အဝဲပကထံၣ်ဘၣ်လၢ အပှၤဖိလံၤနာ်က့န့ၣ် ကသံဝဲကွံာ်ဝဲဒၣ်တနီၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့မ့ၢ်လၢအဝဲန့ၣ် စိဝ့ တခီန့ၣ် တဲဝဲဒၣ်လၢသးပှၢ်ဝဲန့ၣ်န့ၣ် တသံဘၣ်န့ၣ်လီၤ. သးပှၢ်ဝဲန့ၣ်တသံဘၣ်, သးပှၢ်ဝဲန့ၣ်န့ၣ် အတဘၣ်နီတမံၤဘၣ်မး, ဘၣ်ဆၣ်ဒီးလၢပထံၣ်လၢတၢ်ဂီၤတၢ်ဖီၣ်အပူၤတခီန့ၣ် အဝဲဟးထီၣ်ဝဲဒၣ်လီၤတံၢ်လံန့ၣ်လီၤ. လၢတၢ်ဂ့ၢ်အဃိသတးန့ၣ်ဒီး အဝဲမ့ၢ်တၢ်တခါလၢ ပတဲပပှၤကလုာ်ဖံးသကိးမၤသကိးတၢ် လၢမုၢ်ထီၣ်မုၢ်နုာ် လၢပှၤပၢၢ်ဆၢတၢ်ဖိသ့ၣ်တဖၣ်ဒီးမ့ၢ်တၢ်လၢအဂ့ၤလီၤ. ဘၣ်ဆၣ်ဒီး ခဲအံၤန့ၣ် မ့မ့ၢ်လၢ ပကတဲလၢ မြောက်ပိုင်း တဲလံဘၣ်မ့ၢ်နီၤ, မြောက်ပိုင်း လၢကလံၤစိးလၢ ကလံၤထံးလၢတပၤဟီန့ၣ် ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်မ့ၢ်နီၤ. ဘၣ်ဆၣ်နာ်လၢ အဝဲန့ၣ် ကလံၤစိးထးကပၤမ့ၢ်နီၤ, ကလံၤစိးထးကပၤန့ၣ် အတၢ်လီၢ်လီၤကွံာ်ဝဲဒၣ်တဆီတဆီတဆီ, နာ်မ့ၢ်လၢကလံၤထံးလၢပၤဟီန့ၣ် အဝဲထိဝဲဒၣ်သုးကျိၤအဖၢမုၢ်န့ၣ်လီၤ. ဘၣ်ဆၣ်ဒီးတၢ်ဝဲန့ၣ်န့ၣ် ကဆဲးမၤသးဆံးယံာ်လဲၣ် ကဆဲးလဲၤသးဆံးယံာ်လဲၣ်ဒီး ပကယၢၢ်တဘၣ်ဘၣ်မ့ၢ်နီၤ. ပမ့ၢ်ကွၢ်က့ၤလၢ ခေတ်သစ် Media ပူၤကွဲးလီၤဝဲဒၣ်န့ၣ်န့ၣ် အဝဲပယီၤအသုး လၢဖဲလၢပှၤထီၣ်န့ၢ်ဝဲဒၣ် ပကတဲအတၢ်လီၢ်တၢ်ကျဲမဟါကိၣ်န့ၣ် ပထံၣ်ဘၣ်လၢ အသံန့ၣ် ဖးအါညါမ့ၢ်နီၤ, သံဖးအါညါ, ဒီးလၢပှၤမၤန့ၢ်အတၢ်ကျါန့ၣ် မၤန့ၢ်ဒီးတၢ်စုတၢ်ကဝဲၤ ဒီဒူၣ်ဒီထၢ, လၢတၢ်စုတၢ်ကဝဲၤမဲာ်ညါန့ၣ် ပထံၣ်ဘၣ်လၢ အဝဲန့ၣ်န့ၣ် မၤန့ၢ်ဝဲဒၣ်ဒီးပယီၤသုးလၢဟ့ၣ်လီၤသးမ့ၢ်ဂ့ၤ, ပယီၤအဟံၣ်ဖိဃီဖိလၢတၢ်ဖီၣ်န့ၢ်မ့ၢ်ဂ့ၤ, ခဲလၢာ်န့ၣ်ပှၤ 4000 ဘျဲၣ်မ့ၢ်နီၤ, ခဲလၢာ်န့ၣ်ပှၤ 4000 ဘျဲၣ်, အဃိသတးဒီးမ့ၢ်ဝဲဒၣ်တၢ်ဂ့ၢ်ဆိၣ်ဖးယိာ်တခါ, ဒီးပထံၣ်ဘၣ်လၢ ပကထံၣ်ဘၣ်လၢတဲဌာနချုပ်န့ၣ် ပှၤမၤန့ၢ်အဆိကတၢၢ်န့ၣ်မ့ၢ်ဒၣ်လၢ MNDAA လီၤ. အဃိသတးန့ၣ်ဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်လီၤကွၢ်လိ ဖးဒိၣ်တခါလၢ အကကဲထီၣ်တၢ်ဂံၢ်တၢ်ဘါန့ၣ်လီၤ. ဒီးပကွၢ်က့ၤလၢ တုၤလၢပှၤထီၣ်န့ၢ်ဝဲဒၣ် ပကတဲလၢ အစစ်ဌာနချုပ်အဝဲန့ၣ်န့ၣ် ပထံၣ်ဘၣ်လၢအဝဲန့ၣ် KNU ဒီး KNPP ဒီးအဝဲန့ၣ်န့ၣ် CNF အဝဲန့ၣ်န့ၣ် ပာ်ဖှိၣ်ထီၣ်ဒီးထုးထီၣ်ဒၣ် statement တဘ့ၣ်လၢ အဝဲန့ၣ်န့ၣ် ခါဆူမဲာ်ညါ ပတၢ်မၤသကိးန့ၣ် တၢ်မၤကမ့ၢ်တၢ်မၤလၢအဂ့ၤ, ဒီးပမၤသကိးတၢ်န့ၣ် အဝဲန့ၣ် ပကတဲလၢပကတုၤလၢဖီတၢၣ်ချ့အဂီၢ်န့ၣ် မ့ၢ်ဝဲဒၣ်တၢ်လၢအဝဲန့ၣ် စံးထီၣ်ပတြၢၤဝဲဒၣ်ဒီး ပာ်လုၢ်ပာ်ပှ့ၤဝဲဒၣ်ဒီး မ့ၢ်တဲတၢ်ကတိၤလၢာ်န့ၣ် ဟ့ၣ်ဝဲတၢ်ယူးယီၣ် ဟ့ၣ်လၤဟ့ၣ်ကပီၤဝဲဒၣ်န့ၣ် ပတဲသ့လီၤမ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ ပအဲၣ်ဒိးဒုးသ့ၣ်ညါ ဖိပလံၤပုၢ်ဝဲၢ် မိၢ်ပၢ်သရၣ်သမါသ့ၣ်တဖၣ် နခီဒုးဒၣ်ကွဲးလၢပယီၤကျိာ်ဒီး ပှၤတနီၤနီၤဃီဒီးအါတက့ၢ်ဖးဝဲဘၣ်လံ. နပှၤဒီး ပသ့ၣ်ညါပှၤတနီၤနီၤအဲၣ် ဒ်အပှၤကလုာ်လၢကညီစ့ၢ်ကီးအဃိသတးဒီး ဟ့ၣ်ဂံၢ်ဘါဒ်ယၤအဃိသတးဒီး အဝဲန့ၣ် မ့ၢ်ဒၣ်တၢ်တခါလၢ ကအဲၣ်ဒိးပာ်ဖျါထီၣ်န့ၣ်လီၤ. ဒီးမ့ၢ်ကွၢ်က့ၤလၢသုးထးကီၢ်ပၤတခါန့ၣ် အဝဲန့ၣ်ပယီၤန့ၣ်ရှုံးဝဲဒၣ်လၢ တၢ်ဒုးန့ၣ်ထုးထုးလီၤ. ဘၣ်ဆၣ်သနာ်က့လၢလၢခီပၤဟီန့ၣ် ပထံၣ်ဘၣ်လၢအဝဲန့ၣ်န့ၣ် ပကတဲလၢတဆှီသးနီတစဲးကိးဘၣ် ထိသုးကျိၤလီၤန့ၣ် တၢ်ဂ့ၢ်ဝဲန့ၣ်ခီန့ၣ်န့ၣ် တၢ်လၢပကဘၣ်ပဲာ်ထံနီၤဖးအီၤဒီး ပကဘၣ်ကွၢ်ဆိကမိၣ်အီၤန့ၣ် တၢ်ဂ့ၢ်တၢ်ကျိၤလၢယထံၣ်လၢအဝဲန့ၣ်န့ၣ် ပှၤသိသးဝဲဒၣ်တဂၤ လၢအူဖ့ၣ်သါ အူဖ့ၣ်သါတမ့ၢ် ကီၢ်ပယီၤပှၤဂဲၤထံရူၢ်ကီၢ်သဲးတဂၤလီၤ. အဝဲယတနီၣ်ဘၣ်လၢအမံၤဘၣ်. အဝဲတၢ်သိသးအီၤန့ၣ် အဝဲတဲဝဲဒၣ်မ့ၢ်တၢ်တခါလၢ ပဘၣ်ကွၢ်ထံအီၤလီၤတံၢ်လီၤဆဲး ဒီးပဘၣ်ကွၢ်ထံဆိကမိၣ်အီၤန့ၣ်လီၤ. ပမ့ၢ်ကွၢ်က့ၤလၢအဝဲန့ၣ်န့ၣ် ကလံၤစိးထးကီၢ်ပၤဟီန့ၣ် ခီဖျိလၢတၢ်စုကဝဲၤဒီးဂ့ၤ, တၢ်ပီးတၢ်လီဒီးဂ့ၤ, အဃိသတးဒီးဟံးဘၣ်တၢ်ပီးတၢ်လီဒီးညီ လီၢ်ခံအီၤဒီးပကတဲလၢ ပှၤကညီအိၣ်ဒုးတတဲအီၤမး နာ်က့ဟီဒီး ခီပညီပကတဲလၢဟံးတၢ်ဖိတၢ်လံၤဒီးညီတကဲး, အဃိသတးန့ၣ်ဒီးမ့ၢ်ဝဲဒၣ်တၢ်ကူညၣ်တကဲးမး, မ့မ့ၢ်ပဝဲလၢပအိၣ်လၢဖဲတခီဒီး ပတၢ်ဖိတၢ်လံၤအီၤဒီးကီ, ဒီးပပှၤနီၣ်ဂံၢ်အီၤဒီးစှၤ, တဘျီဒီး တၢ်ခဲလၢာ်အပှၤနီၣ်ဂံၢ်အီၤဒီးပတတဲဘၣ်, နနးကတၢၢ်အီၤန့ၣ်မ့ၢ်ဒၣ်လၢပကတဲလၢ တၢ်စုတၢ်ကဝဲၤ လၢပကဒီသဒၢလီၤပသးအဂီၢ်မ့ၢ်ဂ့ၤ, လၢပကထိတဖှူဝဲဒၣ်တၢ်ဆူမဲာ်ညါအဂီၢ်မ့ၢ်ဂ့ၤန့ၣ် အဝဲမ့ၢ်တၢ်တခါလၢပကြၢးပာ်သူၣ်ပာ်သး, ပှၤတနီၤနီၤဟဲပှၤဒိၣ်ဒုးတၢ်တဘိးဘၣ်, ပှၤဒိၣ်ဒုးတၢ်တသ့ဧါ, ကန့ၣ်ဒုးတမ့ၢ်က့ဘၣ်. နာ်က့အီၤန့ၣ် ခီဖျိလၢဒိးသန့ၤအသးလၢ နဖီအီၣ်တၢ်သ့ထဲလဲၣ်သ့သ့လီၤ. နလဲၤကွၢ်လၢ ကပၢၤပူၤန့ၣ် နလဲၤကွၢ်လၢ မံဘိၣ်ကၠီၣ်တၢ်ဖီအလီၢ်န့ၣ် ယံသးမုၢ်တအိၣ်, ညၣ်အုၣ်မုၢ်တအိၣ်, ဆိၣ်မိမုၢ်တအိၣ်, ပဲမုၢ်တအိၣ်, ဒီးအဝဲန့ၣ်န့ၣ် တၢ်မုၢ်တအိၣ်တၢ်နီတမံၤန့ၣ် အဝဲပကတဲလၢ အဝဲန့ၣ်န့ၣ် ကဲထီၣ်တၢ်ကီတၢ်ခဲလၢ နဖီအီၣ်တၢ်သ့အဂီၢ်သ့လီၤမ့ၢ်နီၤ. ဒီးနဖီအီၣ်တၢ်မ့ၢ်တသ့ဒၣ်ကယၢၢ်န့ၣ် နတၢ် ပကတဲလဲၣ် တၢ်လၢတၢ်ပှဲၤမ့ၢ်အိၣ်ဒီးနၤ, ဒီးပကတဲအိၣ်ဒီးယံသးအိၣ်ဒီးဆိၣ်မိအိၣ်ဒီး ပကတဲတၢ်ကလုာ်ကလုာ်အိၣ်လၢအိၣ်ပှဲၤန့ၣ် အဝဲန့ၣ်န့ၣ် နဖီအီၣ်သ့လီၤမ့ၢ် ပအဲၣ်ဒိးတဲ ခီဖျိလၢပကတဲလၢပအိၣ်လၢပဟီဒီး ခီဖျိလၢတၢ်အိၣ်သးကလုာ်ကလုာ်လၢအမ့ၢ်ဝဲဒၣ် ပကတဲတၢ်ပီးတၢ်လီသ့ၣ်တဖၣ် နစ့မ့ၢ်အိၣ်ဒၣ်ကယၢၢ် နကပှ့ၤအီၤန့ၣ် ကီကီခဲခဲ နကဃုအီၤန့ၣ် ကီကီခဲခဲ အဃိသတးန့ၣ် ဝဲမ့ၢ်ဝဲဒၣ်တၢ်တခါလၢ ပဘၣ်ဆိကမိၣ်ဒီးပကဘၣ်ပဲာ်ထံနီၤဖးန့ၣ်လီၤ. နံၤညါအံၤ တဂီၤညါအံၤ တပၢၤအီၤလၢၤဖးယံာ်လံ. အဃိသတးန့ၣ်ဒီး အဝဲမ့ၢ်ဒၣ်တၢ်အဲၣ်ဒိးဒုးသ့ၣ်နီၣ်အီၤလိာ်သး လၢတကဲဖိလီၤတၢ်ကစီၣ်လီၤ. ခါဆူမဲာ်ညါ ကဟဲပၢၢ်ထီၣ်က့ၤဝဲဒၣ် ဖဲလၢမၤမုာ်ချုးမုာ်ဒါအလီၢ် မ့ၢ်အိၣ်ဘၣ်လၢတၢ်လီၢ်ဘၣ်ကျဲဘၣ်မ့ၢ်နီၤ, ခဲအံၤဟီဒုးလဲၤအိၣ်ဘၣ်လၢ ပှၢ်ပူၤအဃိသတးဒီး တထီၣ်လဲၤလဲၤဖးယံာ်လံ, အိၣ်ခံနံၤဘျဲၣ်လံအသၢနံၤထီၣ်လံအသၢနီၤ, ခံနံၤဂီၢ်လဲၣ်နီၤ. အဃိသတးန့ၣ်ဒီးမ့ၢ်တၢ်တခါလၢ အဲၣ်ဒိးဒုးသ့ၣ်ညါသုန့ၣ်လီၤ. တၢ်ဘျုးတၢ်ဖှိၣ်လီၤ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ်, အဝဲမ့ၢ်တၢ်လၢယအဲၣ်ဒိးတဲ, ဒီးမ့ၢ်တၢ်လၢယအဲၣ်ဒိးဆၢဂ့ၤဆၢဝါ, ဒီးမ့ၢ်တၢ်လၢယအဲၣ်ဒိးဒုးနၢ်ဟူဝဲဒၣ်သုန့ၣ်လီၤ. မ်သုကအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. တၢ်ဘျုး.